ကဲ, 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 ကဲလၢ မုၢ်တဂီၤညါအံၤ နဖုဖုနီၢ်တယၢ်ဟဲလီၤဒီးလံနၤ ဖုဖုနီၢ်တယၢ်အဲၣ်ဒိးတဲလိာ်ကွဲဂုာ်တမူတကိးပုၢ်ဖိဝဲၢ်ဖိလၢ YouTube ပူၤမ့ၢ်ဂ့ၤ, Facebook ပူၤမ့ၢ်ဂ့ၤ, လၢ တၢ်လၢပျၢၤဖိတဆၢနၤလၢ ကီၢ်သးဝးလၢအကူာ် 10 အကူာ် 10 န့ၣ် အဲၣ်ဒိးတဲဂုာ်တမူတကိးပုၢ်ဖိဝဲၢ်ဖိလၢအိၣ်လၢ Facebook ပူၤ YouTube ပူၤတဒူၣ်ဒီး မ့ၢ်နၢ်ဟူဘၣ်ဖုဖု တၢ်လၢပျၢၤဒီး ဝံသးစူၤ ကိး like ကိး share က့ၤ, subscribe က့ၤ, မ့ၢ်လၢဖုဖုမၤဟီၣ် YouTube သီအဃိ, ဒီးဖုဖုတတဲအါလၢၤဘၣ် တဲအါဒီးအါလီၤ ဖုဖုကလဲၤလၢတၢ်လၢပျၢၤလီၤနၤ, ဒီး တၢ်ကီၢ်သးဝးန့ၣ် အဖုတဲပျးဝဲအီၤလၢ တမိၢ်ပီၢ်ပှၢ်, တမိၢ်ပီၢ်ပှၢ်န့ၣ်န့ၣ် ဆူၣ်မး တဲဝဲ အဖုတဲအီၤတၢ် ပှၢ်တပှၢ်န့ၣ်န့ၣ် ဆူၣ်မး ဆူၣ်ဧါတဆူၣ်ဧါန့ၣ်န့ၣ် ပှၤလဲၤန့ၣ်န့ၣ် အါတက့ၢ်မ့ၢ်လၢပှၤအိၣ်တီၢ်လီၤ တမိၢ်ပီၢ်လ့ တမိၢ်ပီၢ်အပှၢ်န့ၣ် တဲဝဲ ပှၢ်ဒိၣ်မး တဲဝဲ ပှၢ်တဘ့ၣ်န့ၣ် အါလါဖုတဲဝဲ အဲၣ်ဒိးစါပၠးဒိၣ်လဲၣ်ဒၣ်န့ၣ် မ့ၢ်အအိၣ်လိၤဆူလဲၣ်တလိၣ်လဲၣ်, အိၣ်ဖုဒုးနဲၣ်အီၤ ဖုတဲပျးအီၤတၢ်လီၢ်တၢ်ကျဲန့ၣ် အိၣ်ဖဲန့ၣ်ဖဲန့ၣ်, ဖုတဲအီၤ နလဲၤလၢကျဲန့ၣ် နမ့ၢ်တိပှၤဒူပှၤသဝီန့ၣ်န့ၣ် နကးန့ၣ် ပှၤဒုးနဲၣ်နၤလီၤ. မ့မ့ၢ်နဖုန့ၣ်န့ၣ် ပှၤသ့ၣ်ညါအီၤတဃုဝးဝး, နၤနာ်က့သ့ၣ်ဒုး တယံာ်တမီၢ်လၢၤဘၣ်ဒီး ပှၤကသ့ၣ်ညါနၤ ဒီထံဒီကီၢ်လီၤ တဲဝဲ. မ့မ့ၢ်နယီၢ်ဝဲဒၣ် ပှၢ်လၢအဆူၣ်ဆူၣ်မ့ၢ်န့ၢ်မ့ၢ်အါဘ့ၣ်ဘျီန့ၣ်န့ၣ် တဲဝဲဒၣ် ဖုမ့ၢ်ကဲန့ၣ်ဃီဒီး ခဲဂီၤကီၢ်ဒီး ယကလဲၤလီၤ တဲဝဲ, ယမ့ၢ်နၢ်ဟူတၢ်ယဘၣ်သးလဲၤလီၤ. တုၤန့ၣ်တဘျီဝဲက့ၤဝဲလၢဟံၣ်ဒီးတဲပျးဝဲအမိၢ်အပၢ်ဒီး အပၢ်ဃီဒုးသံကွၢ်မတၤတဂၤလၢတဲပျးဝံၤနၤလဲၣ်, တၢ်လီၢ်တခါန့ၣ်တမ့ၢ် တၢ်လီၢ်ကလီကလီဘၣ် တဲဝဲ. ယဖုအဲၣ် တဲဝဲ ယဖုတဲပျးဝံၤဧါ. တၢ်သးပှၢ်ဒီးအိၣ်တသ့ဘၣ်နီၤ တဲဝဲ, ဟးဃုတဲပျးဝံၤဖိသၣ်တၢ်န့ၣ် လၢတၢ်လီၢ်လၢအဆူၣ်လဲၤလဲၤလီၤ တဲဝဲ. အဖုခီန့ၣ်န့ၣ် အဲၣ်ဒိးသ့ၣ်ညါပၠးအလံၤအဂ့ၢ်အကျိၤ မ့ၢ်အဝဲ အစိအကမီၤန့ၣ်န့ၣ် ဆူၣ်ထဲလဲၣ်န့ၣ် အဃိန့ၣ်န့ၣ် တုၤန့ၣ်တဘျီဒုးတၢ် အမိၢ်န့ၣ် ကတဲာ်ကတီၤဟီၣ်ပာ်န့ၢ်အထၢၣ်ခိၣ်မိၢ်ပူၤ အကစၢ်ဃီန့ၣ်န့ၣ် ကတဲာ်ကတီၤထီၣ်ဝဲလိာ်ချံပှၤသၣ်ဘျါအ့ၣ်မတၤ ဆွံလီၤပာ်ဝဲလၢအထၢၣ်ပူၤ တုၤမုၢ်ဟါလီၤဒီး ဖံးနီၤတဲတကိးတၢ်ဒီးအမိၢ်ပၢ်န့ၣ် တဲတကိးဒီးအိၣ်တကၠိၢ်ဖိဒီးအဖုကိးကၠိဒီးလံန့ၣ် အဖုကိးကၠိအီၤဘျီဒုးဝဲလဲၤဒီးဝဲလၢအဖုအိၣ်န့ၣ် လဲၤလၢအဖုအိၣ်ဘၣ်မတၤဒုးလဲၣ် ဖုတဲဝဲနကိးယၤ တဲဝဲဒၣ်လၢဂီၤန့ၣ် နကလဲၤတၢ်တပှၢ်တၢၢ်လီၤယၤ, ယကလဲၤတပှၢ်တၢၢ် တဲဝဲ ယကတီၤဟီၣ်ပာ်ယသးဝံၤလံ. ကဲ နမ့ၢ်လဲၤတပှၢ်တၢၢ်န့ၣ်န့ၣ် အဖုက့ၤဃီၤလၢဒၢးပူၤန့ၣ် အဖုထုးထီၣ်န့ၢ်အီၤဒီတဘ့ၣ်နီၤ, ဒီတဘ့ၣ်န့ၣ်န့ၣ် အလိၤန့ၣ်န့ၣ် အဝဲအိၣ်ဝဲနိလ့မဲာ်ဖျၢၣ်နိအ့ကွဲၤမတၤလဲၣ်လဲၣ်န့ၣ် ဒီတဘ့ၣ်လိၤန့ၣ် အံၤ ဖုကဟ့ၣ်လီၤနၤဒီတဘ့ၣ်တဲဝဲ. ဒီးဖုဒီးတဲဝဲယဒီအိၣ်လံမး, တဲဝဲ အဖုတဲအီၤတမ့ၢ်ဘၣ်, ယဒီအံၤန့ၣ်န့ၣ် လၢယပၢ်ဟ့ၣ်ပာ်ယၤလၢညါဒီး ယပၢ်န့ၣ်န့ၣ် တဲဝဲဒၣ် မ့ၢ်ဒၣ်တၢ်မိၤဆိခိၣ်ဖးဒိၣ်လီၤ တဲဝဲ. အီ မ့ၢ်ကါန့ၣ်ဧါ, ဖုတဲအီၤ ဒီအံၤန့ၣ်န့ၣ် နမ့ၢ်တလီၤဘၣ်အယ့အကၠီဘၣ်န့ၣ်န့ၣ် နတလိၣ်ထုးထီၣ်ဘၣ်, နတလိၣ်သူကြီဘၣ်. နမ့ၢ်လီၤဘၣ်ယဲကၠီလၢနမၤတနၢၤ ခီၣ်တန့ၢ်လၢၤဘၣ်ဘျီန့ၣ်န့ၣ် ထုးထီၣ်နဒီန့ၣ်ဆဲးအီၤကျီန့ၣ် အမၤစၢၤနၤန့ၣ်လီၤ တဲဝဲ. တဲဝဲ ဟံးန့ၢ်အဖုဒီဘျီဒုးဘျ့ခိၣ်က့ၤ က့ၤတီၢ်လီၤမံ ဒီဖိမိၢ်ဒီဖိပၢ်တကရၢန့ၣ် မံဝဲမုၢ်ဝါထီၣ်ဘျီဒုးလဲၤလီၤဒီးလၢအတကိးအိၣ်လံ အတကိးဃီဒုးဘၣ်ဒီးအတဟး အိၣ်ဘှံးဘျီဘၣ်ဒီးအိၣ်ဘှံးဒ်သိးသိးတဟးဃ့တဟးယံာ်ဘၣ် လဲၤလီၤကွၢ်ဝဲအီၤတကိးအိၣ် မ့ၢ်လဲၤကးဝဲမ့ၢ်သုချုးယဲဧါ ဒီးချုးဝဲယၤရၣ်တဲဝဲ တချုးဒီးပတမၤတၢ်နီတမံၤမုၢ်တဲဝဲတၢ်အံၤ မ့ၢ်ချုးဃီန့ၣ်န့ၣ် တဲဝဲဒၣ်ခဲမုၢ်ဆ့ၣ်ပကလဲၤဟးဒီးပှၢ်ဧါတၢ်အံၤတဲဝဲ ဒီးလဲၤဒီးလဲၤသု တဲဝဲ ဝဲပလဲၤမုာ်လီၤဒီး ပဝဲပပျၢ်တခံဒုးပသးဆူၣ်လံ မ့ၢ်နၤဒုး နဘူၣ်လံမး တဲဝဲ နဘူၣ်တၢ်မး နနၢၤတၢ်လံမး အဃိန့ၣ်န့ၣ် နမ့ၢ်လဲၤဖဲနကလဲၤန့ၣ် နကိးပှၤပလဲၤဒၣ်တဲလီၤတဲဝဲ လ့ၣ်ဟးခးတၢ်မုာ်ရၣ်ပျၢ်ခံတဲဝဲ တမ့ၢ်ဘၣ် တဲဝဲဒၣ် ဒီးမ့ၢ်ဒ်န့ၣ်နကလဲၤန့ၣ်န့ၣ် နကလဲၤတၢ်လီၢ်ဆူလဲၣ် အတကိးခံဂၤန့ၣ်ကးအီၤ တဲဝဲဒၣ်ယကလဲၤလၢ ပှၤကိးဝဲဒၣ်တမိးပီၢ်ပှၢ် တမိးပီၢ်ပှၢ် တမိးပီၢ်လ့န့ၣ်တဲဝဲ ရၣ်တၢ်လီၢ်တလိၣ်န့ၣ်န့ၣ် ယဖံဖုတဲစိၤက့ၤယၤက့ၤတဲဝဲ တၢ်လီၢ်ဝဲန့ၣ်န့ၣ် ဆူၣ်တၢ်မး ပှၤလဲၤဃုအီၣ်ဃါအီၣ်အါတက့ၢ်မ့ၢ်လၢပှၤ တဟးက့ၤဘၣ်ဘၣ်လီၤတဲဝဲ အါလၢနၤ တဲဝဲ ပိာ်ခံကိၣ်တဂ့ၤ တပျံၤ ဟးပျံၤတၢ်ကလီကလးတဂ့ၤတဲဝဲ တၢ်ပှၢ်ဒ့မုၢ်န့ၣ် ပယီၤ ပှၢ်ဒ့ဆူၣ်န့ၣ် ပယီၤဒ့မုၢ်ဃီတဲဝဲ မ့ၢ်ဧါတဲဝဲ မ့ၢ်ကန့ၣ်ဒုးလဲၤလဲၤလီၤလၢဂီၤ မၢသုဖိသုမါကတဲာ်ကတီၤဟီၣ်ပာ်န့ၢ်သုတၢ်န့ၣ်တဲဝဲ ခဲဂီၤကိၢ်ဂီၤဂီၤန့ၣ် ပကလဲၤလီၤတဲဝဲ တုၤန့ၣ်တဘျီမုၢ်ဟါလီၤ က့ၤဝဲလၢဟံၣ်တုၤကလိထီၣ်ဝဲမိၢ်ပၢ်ဖံအဖုဝံၤဒီးဘျီ မုၢ်ဟါလီၤတီၢ်လီၤမံ မံ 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 မံဝဲဒၣ်ဒီး နီၢ်ဟီၣ်သးမုၢ်ဝါတဘျီဒီး အီၣ်မ့ၤအီထံအမိၢ်ဘိၣ်ဟီၣ်န့ၣ်ဒီး မ့ၤအထံဝံၤဘျီ ဝံၤထီၣ်ထၢၣ်ဖိမိၢ်ဖိကျိဖိဝၣ်ဖိ ယုၢ်လီၤခီၣ်လဲၤကၠိဝဲတကိးန့ၣ် လဲၤကၠိဝဲတကိးဘျီ လဲၤဝဲတုၤဘျီတဲကဲ တကိးသ့ၣ်မ့ၢ်နဝံၤလံဧါ, ဝံၤလံ နတဲဝဲခိးလီၤပာ်နခိၣ်ဖးယံာ်လံတဲဝဲ, လၢနမ့ၢ်တဲလၢလဲၤန့ၣ် ပၢ်ပၢ်တဲဝဲ ခံဖှံဂ့ၤမး အိၣ်အဲၣ်ဒိးလဲၤပျၢ်ခံမးမးလီၤတဲဝဲ တုၤန့ၣ်တဘျီဒီး ကီၢ်သးဝးန့ၣ်လဲၤဝဲန့ၣ် လဲၤ လဲၤ လဲၤပျၢ်ထီၣ်ကျဲလဲၤ လဲၤ လဲၤ လဲၤလီၤ ဆူလၢဟီန့ၣ် လီၤလၢကီၢ်ပယီၤလၢပဆဲလၢဟီန့ၣ်ဘၣ်ဒီး တိပှၤတဝီတဖျၢၣ်န့ၣ် လဲၤလီၤတိဝဲပှၤတဝီတဖျၢၣ်ဒီး ပှၤအံၤတဲလၢ ဒီးကစၢ်န့ၣ် ဘၣ်သးအီထံတၢ်ဒုး တဲဝဲမ့ၢ်ကထီၣ်အီကွၢ်သုထံတကွံာ်ဒီး ဖိဒိၣ်ဒီးထီၣ်အီဒီး ပှၤတဲအီၤ ပှၤတသ့ၣ်ညါလၢကီၢ်သးဝး တၢ်ပှၤတ ယဆိကမိၣ်န့ၣ် ပှၤတ အဝဲအမံၤတဒိၣ်ဒံးဘၣ်ယါန့ၣ် ပှၤတသ့ၣ်ညါဒံးဘၣ် အဝဲဆ့ၣ်နီၤအီ လဲၤထီၣ်အီဝဲထံသၢဂၤန့ၣ် အီဝံၤဆ့ၣ်နီၤကနၣ် တၢ်ယၢ်ခီယၢ်ခီ ကွၢ်ဃီၤလၢပှၤဟံၣ်ကစၢ်အိၣ်န့ၣ် တမ့ၢ်ဘၣ် တဲဝဲ ယဘၣ်သးကးသုတၢ်တမံၤ ဒီး ဖိဒိၣ်ကးဒီးကးယၤ ဘၣ်သးကးကစၢ်မတၤလီၤတဲဝဲ တၢ်လၢ တမိးပီၢ်လ့ တမိးပီၢ်ပှၢ်န့ၣ်န့ၣ် မ့ၢ်အအိၣ်ဖးယံာ်ဒံးဧါတဲဝဲ အံၤဒီးဖိဒိၣ်ဒီးအဖျါကၠိမးန့ၣ် ဟ့ၣ်ဒုးနဲၣ်နၤတဲဝဲ န့ၣ်န့ၣ် တၢ်လူၢ်တလူၢ်န့ၣ်တဲဝဲ လ့တလ့န့ၣ်လီၤတဲဝဲ ဝဲပလဲၤထီၣ်ဃုအီၣ်တၢ်မၤတဘူၣ်ဘၣ်တဲဝဲ လဲၤဘၣ်ဘျီဘျီ ပှၤဟးက့ၤတဘၣ်လၢၤဘၣ် ပှၤလီၤမၢ်လိာ်အိၣ်တဲဝဲ တဘၣ်ဘျီဘျီဒီးပှၤဟးက့ၤဘၣ် ပှၤလဲၤနုာ်ကြီတဘူၣ်ဘၣ် တဲဝဲ ပှၢ်ဝဲန့ၣ် ပှၢ်ဆူၣ်ရၤမး တဲဝဲ, အမၤတၢ်တထံၣ်တံၤ တဲဝဲ, ဘၣ်လဲၤကျဲဆူလဲၣ်ဘိဘိလဲၣ် ကဝဲ ဖိဒိၣ်လဲၤကျဲလိၤလိၤကျဲတဘိအံၤန့ၣ် အတုၤလၢ အဝဲအအိၣ်လီၤ တဲဝဲ, တုၤန့ၣ်ဘျီပျဲဟီၣ်လီၢ်ခံလဲၤ ပျဲထီၣ်လီၢ်ခံပလဲၤ လဲၤလဲၤဝဲဒၣ် ပှၤတၢ်န့ၣ်မုၢ်ထူညီ လဲၤဝဲတုၤဖဲပှၢ်ကတီၢ်န့ၣ်, လဲၤဝဲတုၤဖဲပှၢ်ကတီၢ် လဲၤဝဲတုၤဖဲပှၢ်ကတီၢ်န့ၣ် မုၢ်ထူဘျီဒုး ဘှၢ်လီၤအီၣ်ဝဲမ့ၤအီၣ်ဝဲထံ, အီၣ်မ့ၤအီၣ်ထံဝံၤဘျီ အိၣ်ဘှံးအိၣ်သါဝံၤဘျီ လဲၤဒိးလီၤနၤ လဲၤနုာ်လီၤဝဲလၢပှၢ်ပူၤန့ၣ် ပှၢ်န့ၣ် ပှၢ်တဘ့ၣ်အိၣ်ဝဲခံယုၢ်လၢ ကဲဝဲပှၢ်ဃီဒုး ပှၢ်ဖးဒိၣ်တဘ့ၣ်ညါန့ၣ်ဘၣ်ဒီး ပှၢ်တုၤန့ၣ်တဘျီဒုး လဲၤဟးဆှၣ်ကွၢ်တၢ် တၢ်လီၢ်တၢ်ကျဲန့ၣ်န့ၣ် မ့ၢ်တၢ်ဖိတၢ်လံၤလီၢ်အီၣ်တၢ်အိၣ်လိၤဆူလဲၣ်လိၣ်လိၣ်လဲၣ် ဒီးတကိးသၢဂၤန့ၣ် ဟးဆှၣ် ဟးဆှၣ်ကွၢ်တၢ်န့ၣ် ပှၢ် တၢ်ပှၢ်ဒိၣ်ဒီးတၢ်လီၢ်လဲၢ်ဒီး ပှၢ်တထံၣ်ဒံးတၢ်လီၢ်တၢ်ကျဲနီတဘျီဘၣ် နမုၢ်ဟါန့ၣ်အီၤတုၤန့ၣ်ဘျီ မုၢ်ဟါဘျီဒုးတဲလၢတကိးန့ၣ် ပကဘၣ်မံဖဲအံၤလီၤ. ဟးတဲကြီတၢ်တဂ့ၤအီၤတဲဝဲ, တဲကြီတၢ်တဂ့ၤ မၤကြီ ကျီကြီကျီကြးတၢ်တဂ့ၤ. တီၢ်လီၤမံ ဒီးတကိးသၢဂၤန့ၣ် မံ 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 မံဝဲဒၣ်နၤ မံမီၢ်ဝဲဒၣ်လၢ တၢ်ဖုပှၢ်တဂၤန့ၣ် အိၣ်အတၢ်တဲအီၤ, နၤအံၤ နကဟဲလၢယတၢ်လီၢ်တၢ်ကျဲန့ၣ်န့ၣ် နကဘၣ်ဘိးဘၣ်သ့ၣ်ညါယၤယ့ၤ တဲဝဲ, အံၤဒုးတဘိးဘၣ်သ့ၣ်ညါယၤဘၣ် တဲဝဲ, ယတဒုးက့ၤနၤလၢၤဘၣ် တဲဝဲ. အဝဲမံနီၢ်ဟီၣ်သးထါကလါ, အ့ၣ်ဟ့ၣ်တၢ်မံမီၢ်ဃါလၢ်လၢ်, မၤတၢ်တထံၣ် တတဲပျးတကိးဘၣ်, မံဂဲၤထၢၣ်ဘျီဒုးတၢ် မုၢ်ဝါဟီၣ်ဘျီဒုး ဟးဆှၣ်ကွၢ်ဒီးတၢ်လီၢ်န့ၣ်, ဆှၣ်ဆှၣ်ဝဲဝဲလဲၤထံၣ်ဝဲဒၣ်လၢ မီယဆိကမိၣ်တမ့ၢ်မီကလီကလၤဘၣ်, မီဖးဒိၣ် ပှၢ်န့ၣ် အဝဲ ကွၢ်ဝဲဒၣ်မ့ၢ်တၢ်ဖိတၢ်လံၤန့ၣ် လီၢ်အီၣ်တၢ်ညါန့ၣ် လ့ၤဂီၤပာ်နဟီၣ်ခိၣ်န့ၣ်, ပှၢ်တုၤန့ၣ်တဘျီဒုးကဲ တဲဝဲဒၣ် ပကခိးတၢ်ဖဲအံၤလီၤ တဲဝဲ. မုၢ်ဆါခီဘျီဒုး ကျီန့ၢ်ဝဲသ့ၣ်ကျီန့ၢ်ဝဲဝၣ်ထီၣ်တ့ထီၣ်ဝဲအလီၢ်အကျဲန့ၣ်န့ၣ် ကဲ တဲဝဲဒၣ်အံၤဒုး ပတခိး ပတခိးဖးလၢၤဘၣ် တဲဝဲ, ပှၤတပှၢ်အံၤန့ၣ် ပကအိၣ်ခိးတၢ်တပူၤဃီလီၤ တဲဝဲအံၤန့ၣ် မ့ၢ်ဘၣ်သးမံန့ၣ် ပမံတဂၤလၢကလဲာ် တဲဝဲ. တုၤန့ၣ်ဘျီမုၢ်ဟါလီၤန့ၣ် ခိးဝဲတၢ်န့ၣ် ခိး ခိး ခိးတနၢ်ဟူတၢ်ဖိတၢ်လံၤဟဲသီၣ်နီတမံၤဘၣ်. အတကိးလၢဝဲခံဂၤန့ၣ် မံဝဲန့ၣ် ဝဲကိးသးဝးန့ၣ် ဆ့ၣ်နီၤခိး ခိး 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 ခိးဝဲဒၣ်ဒီး ကနၣ်ဝဲဒီး ဘၣ်ဒီးကအိၣ်ထီၣ်11 နၣ်ရံၣ်ဧါ 12 နၣ်ရံၣ်ဧါန့ၣ် တနၢ်ဟူဒံးတၢ်ဖိတၢ်လံၤဟဲသီၣ်ဒံးဘၣ်နၤ. တုၤန့ၣ်တဘျီဒုး ဝဲကိးဂဲၤထၢၣ်ဝဲတကိးန့ၣ် ကဲ ခိးက့ၤသုဖၠၣ်တဲဝဲ ယကမံတက့ၢ်. ကိးဃီဒုး ဂဲၤဆၢထၢၣ်ခိးဒီးယ့ၢ်လီၤန့ၣ် ခိး ခိးဝဲ ဘၣ်ဒီးဖဲတနၣ်ရံၣ်ဧါခံနၣ်ရံၣ်ဧါန့ၣ် တၢ်ဟဲဖျါတခါန့ၣ် သူသူ သူသူ ဟဲ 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 ဘူးထီၣ် ဘူးထီၣ် ဘူးထီၣ်ကွၢ်လီၤဝဲဒီး တၢ်အံၤပှၤကညီမုၢ် ပှၤကညီလၢအပိာ်မုၣ်ဒီးတဂၤဒီး အတၢ်ကိးထီၣ်တၢ်န့ၣ် အကလုၢ်န့ၣ် ကိးထီၣ်ဝဲအတကိးတဂၤန့ၣ် ကိးဝဲလၢတၢ်အိၣ်ဒီးမံၤသၣ်ဒုး ပတသ့ၣ်ညါမံၤဒီးတကိးတဂၤန့ၣ် တဲဝဲ ယဝၤဧၢ ဟဲက့ၤလီၤ တဲဝဲဒၣ်လၢ အဟံၣ်န့ၣ် ပှၤလိၣ်ဘၣ်နၤတၢ်မး တဲဝဲ တမံၤပှၢ်ဒီး အသးသမူတအိၣ်လၢၤဘၣ် တဲဝဲ ခါအံၤဟဲက့ၤလီၤ မၤယ့ၢ်မၤနီၣ်သးတဂ့ၤ အုၣ်ဝဲဒီး ယစံၣ်လီၤခါအံၤမံၤပှၢ်မတၤတဘၣ်တၢ်နီတမံၤဒီး တကိးတဂၤန့ၣ် ဆိကမိၣ် ဒီးတဘၣ်တၢ်နီတမံၤဒီးအံၤဒီး ယဘၣ်ဟဲမံတသီကျဲညါ နဲနဟဲတၢ်ဒီး နဟဲတုၤချ့နီၣ်ယၤဒုးမ့ၢ်ဘၣ်ဒီး ဘၣ်ကိးအံၤသရၣ်လီၤဒၣ်ဝဲ ဝဲကိးဝဲသရၣ်န့ၣ် ကိးကီၢ်သးဝး ကီၢ်သးဝးဂဲၤထၢၣ်ဘၣ်ပျၢၤလီၤ န့ၣ် တၢ်မုၢ်ဟဲတဂၤတဲဝဲ ဟဲကိးယၤတဲဝဲ ယကနၣ်အကလုၢ်ဒုးလီၤဂာ်ယမါလီၤတဲဝဲ တၢ်မ့ၢ်တၢ်လၢ မ့ၢ်မ့ၢ်ယမါတမ့ၢ်ဘၣ် ယတယာ်တဘၣ်ဘၣ်တဲဝဲ တဲဝဲဒၣ် မါကြီတဂ့ၤ တဲဝဲ တမ့ၢ်နမါဘၣ် ယဆိကမိၣ်န့ၣ် ကဲ မ့ၢ်ကန့ၣ်ခီန့ၣ် ကွံာ်လီၤန့ၢ်အီၤ တၢ်အသုမၤပၢ်ဒီး ဆိယံၤဘၣ်ဒီးဆိဖိတဘိတဘိန့ၣ် ကွံာ်လီၤန့ၢ်အီၤ တၢ်မံက့ၤတဖျၢၣ်ဒီးဆိတဘိအံၤ မ့ၢ်အဒွဲၣ်ထီၣ်ထံၣ်တဲဝဲ အမ့မ့ၢ်နမါန့ၣ်န့ၣ် ကဘၣ်ဒွဲၣ်ထီၣ်ဝဲလီၤ. တုၤန့ၣ်တဘျီ အတကိးတဂၤန့ၣ် တဲဝဲဒၣ် ယကက့ၤလီၤဒၣ်ဝဲ တဲဝဲ အအံၤ ယကကွံာ်လီၤန့ၢ်နၤဆိ ဒီးတၢ်မံက့ၤမၤကဲၤထီၣ်မ့ၣ်အူတဲဝဲ ယက့ၤလီၤယတထံၣ်ကျဲဘၣ် ကွံာ်လီၤဝဲဃီဒီး ကွံာ်လီၤန့ၢ်ဝဲဖဲအမဲာ်ညါန့ၣ် တၢ်တဲအီၤဒီး ယတထံၣ် ယဒွဲၣ်ထီၣ်တဘၣ် တဲဝဲ နသုမၤတၢ်ခါအံၤ တဲဝဲ နဒွဲၣ်ကဘၣ်ဘၣ် နဒွဲၣ်တဘၣ်ဘၣ်ဒီး ယၤဒုးယတက့ၤလီၤယ့ၢ်ဘၣ်. အတၢ်ကိးဆီဟုလီၤဘျီ လူၤကလၢၢ်ဆိဘျီဒီး အဝဲကွၢ်လီၤဝဲလၢတၢ်ဖၢခိၣ်ဒီးအံၤအံၤ ဘီၣ်သိၣ်ဒီဒုန့ၣ် တအုးန့ၣ်ဘျီဒီး ခးဝဲယ့ၢ်လီၤနၤ ခးဝဲနၤထံၣ်ယၤထံၣ် နၤထံၣ်ယၤထံၣ်ဘျီဒီး ပှၢ်နၤ ဘီၣ်သိၣ်တဒုန့ၣ်န့ၣ် အတၢ်သံယ့ၢ်လီၤနၤ အတၢ်ရံးကွံာ်ဘျီဒီး ဒ်သိးဒီးအသးတမူန့ၣ် ဟဲထီၣ်န့ၣ်န့ၣ် အတၢ်ဟဲထီၣ် ကပီၤထီၣ်ဝဲဂီၤ ထံဃီဟဲယါလိၤလိၤ အတကိးလၢတၢ်ကိးတဂၤန့ၣ် အသးဒီးပှၢ်တၢ်တဲအီၤထူၣ် ပှၢ်ဝဲဖျိးထံၣ်လီၤတဲာ်လၢတၢ်တလိၣ်ထီၣ်ဝါဝဲ အဝဲအစုန့ၣ် ဝၣ်ထီၣ်ခံပီၤချုးလီၤ ဘူးကလီၤတဲာ်လၢတၢ်ဖၢလၢ်ဃီ ပဝဲ ခိးသးဝးဒီးအတကိးလၢဝဲတဂၤ ယိၤဟီၣ်က့ၤအီၤန့ၣ်ဘျီဒီး တၢ်တလိၣ်န့ၣ်န့ၣ် တၢ်ဟဲဒီးနၤဟဲဘျီဒီး ခးတကျိလီၤ ခးဝဲခးဝဲ တၢ်တဘၣ်နီတမံၤနၤ ခးဝဲဒီတကိးသၢဂၤန့ၣ် ခးဝဲတၢ်တဘၣ်နီတမံၤဘၣ်ဘျီဒီး ကီၢ်သးဝးန့ၣ် မၤတဘၣ်နၤ ကီၢ်သးဝးထုးထီၣ်ဝဲအဘျါအ့ၣ်တခါန့ၣ်န့ၣ် မၤသးဘၣ်ဒီးအဘျါအ့ၣ်ခါန့ၣ် တၢ်ပှၢ်လၢဆူၣ်ဃီဒီး သူဝဲတၢ်န့ၣ်က့ တၢ်မံမီၢ်န့ၢ်ဝဲက့လီၤ. ပတံၤလီၤဝဲအဘျါအ့ၣ်န့ၣ် တံၤ တံၤဘျီဒုဒီး လိၣ်ချံန့ၣ် လိၤလိၤတၢ်ကပီၤန့ၣ် ဝဲပာ်ခးဝဲဒီး လၢထံကီၢ် ဝဲတၢ်လဲၤဘၣ်တီတီ တၢ်ကပီၤကံၢ်ပူၤန့ၣ် တၢ်ကပီၤတလိၣ်ဒီးက့ၤလီၤဝဲပံၣ်လ့ ပံၣ်လ့ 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 ယဲလီၤမၢ် လီၤမၢ်ဘျီအိၣ်ခိးဒီးတၢ်ဖိတၢ်လံၤန့ၣ် ခိးဝဲမုၢ်ဝါ တၢ်ဖိတၢ်လံၤတဟဲဒီဒုဒၣ် ပှၤ မၤတဘၣ်ဘၣ် ဝဲဒုး ပှၢ်ဝဲဒုး ကီၢ်သးဝးသ့ၣ်ညါလီၤ ပှၢ်ဝဲပှၢ်ဖးဆူၣ်ညါ ဒီးတၢ်ဒုးမံမီၢ်န့ၣ်န့ၣ် အကဲးလိာ်သးလီၤမး တုၤန့ၣ်တဘျီဒုန့ၣ် အဝဲ က့ၤလီၤလၢသ့ၣ်ခီၣ်ထံး ဖီအီၣ်မ့ၤဖီအီၣ်ထံဒီတကိးသၢဂၤန့ၣ် ဖီမ့ၤဖီထံအီၣ်မ့ၤအီၣ်ထံဝံၤမံနီၤ အိၣ်ဘှံးအိၣ်သါဝဲ မံမံဝဲဒၣ်ဒီးမုၢ်ဃ့ၢ်လီၤကဘၣ် 2 နၣ်ရံၣ် 3 နၣ်ရံၣ် နီၢ်ဟီၣ်သးဂဲၤထၢၣ် ဖီအီၣ်ကတဲာ်ကတီၤ ဖီအီၣ်ဒီးမ့ၤဖီအီၣ်ဒီးထံ ဖီပာ်မ့ၤဖီပာ်ထံဝံၤ အီၣ်မ့ၤအီထံဝံၤဘျီဒုး အံၤဒုးတဲဝဲဒၣ် ပကလဲၤခိးဒီးလီၤတဲဝဲ ဝဲလဲၤထီၣ်ခိးဒီးဝဲန့ၣ် လဲၤထီၣ်ခိးဒီးလံ ခိး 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 ခိးဝဲဒၣ်န့ၣ် အိၣ်ဖးဖီမုၢ်ဧါ တကွၢ်မုၢ်ဧါ တကွၢ်မုၢ်တနၣ်ရံၣ်ယါန့ၣ်ဘၣ်ဒီး ဘၣ်လၢအတမံဒံးနီတဂၤက့ဘၣ် ပှၢ်န့ၣ်ကွၢ်လီၤဝဲလၢ သ့ၣ်ခီၣ်ထံးန့ၣ် အိၣ်ဒီးတရဲၣ်တဒု ဟဲအီၣ်ဝဲမီန့ၣ် ကဲ တဲလၢတကိးခါဟီ ပညွံၣ်လီၤဝဲကျိဒီး ခးဝဲတီတီ ခိၣ်တဒိပူၤန့ၣ် ဒါကလၢ်ထံၣ်ဂီၤ တရဲၣ်ဒုဒီးတသံ ကံၣ်ဝဲန့ၣ် ကံၣ်ဒုလဲၤကံၣ်လိၤဖဲန့ၣ်လီၤနၤ တဲလၢ အတကိးန့ၣ် န့ၣ်အရံကွံာ်ဖျါဖဲန့ၣ်လီၤ တဲဝဲ ကဲမ့ၢ်ဒ်န့ၣ် ပကလဲၤကွၢ်စူၣ်ဒံးဧါ တဲဝဲ မ့ၢ်အသံဧါ အဝဲ စံၣ်လီၤဝဲဒီတကိးခံဂၤ စံၣ်လီၤဝဲဒီတကိးခံဂၤန့ၣ် ဘျီဒုးကီၢ်သးဝးန့ၣ် အိၣ်ခိးလီၤပာ်တၢ်ဆှံလီၤပာ်ဘျါအ့ၣ်လၢအဆူၣ်တခါန့ၣ် ဃဲကွၢ်ထွဲဝဲပှၤခံဂၤန့ၣ်အခံန့ၣ် တၢ် အတၢ်လဲၤဃီၤ လဲၤဃီၤလဲၤဃီၤဖဲတရဲၣ်က့ၤစံၣ်ဃီၤဖျါလီၢ်န့ၣ်န့ၣ် လဲၤဃီၤဘိးဟီၣ် ဘိးဟီၣ်ဘိးဟီၣ် ကွၢ်ဝဲဒၣ်ဒီးတရဲၣ်တဒုဒီးဆ့ၣ်နီၤဒီးကုၤတရူးယဲန့ၣ်ဆူလံ ကွၢ်ဝဲဘျီ အုၣ်လဲၤကွၢ်ဝဲတၢ် အုၣ်တရဲၣ်မ့ၢ်ဝဲလံ တၢ်တဒုတၢ်တဆံးအဂီၢ် တၢ်ကွၢ်ဃီၤကဒါမဲာ်ထံၣ်န့ၣ် တၢ်ထံကစၢ်ကီၢ်ကစၢ်ဒီး အမဲာ်ချံပူၤန့ၣ် အိၣ်ဝဲဂီၤကၠီကလါန့ၣ် တၢ်နံၤထီၣ်ပၠါ ဟီ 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 ဝ့ၢ်ခံဂၤန့ၣ် ကရီက့ၤ ကံၣ်ဝဲလၢကီၢ်သးဝးအိၣ် ကံၣ်ထီၣ်ကရီဝဲသ့ၣ်န့ၣ် သရၣ်ဧၢ တဲဝဲ တၢ်တဒုတၢ်တဆံးဘၣ် ပှၤတၢ်ဟဲလူၤပျၢ်ကဒါအီၤန့ၣ် တၢ်ဟဲလူၤပျၢ်ကဒါဝဲအီၤန့ၣ် တၢ်ပတဲဝဲသ့ၣ်ထူၣ်န့ၣ် ဟိးဝဲလံၤလုၤ လံၤလုၤဒီး ကီၢ်သးဝးန့ၣ် ပညွံၣ်လီၤဝဲဒၣ်ရီ တီတီ ဖဲအခိၣ်သးဒိပူၤန့ၣ် ပှၤခးဝဲတထံၣ်ဒီး တၢ်လီၤ တကူၣ်က့လီၤန့ၣ် တၢ်လီၤတကူၣ်ဘျီဒီး စံၣ်လီၤနီတဂၤလၢၤတဂ့ၤ တဲဝဲအတကိးန့ၣ် အိၣ်ဝဲဘှ့ၣ်ပြ့ၤ တုၤန့ၣ်ဘျီတသဲဘၣ် ခိးဒီးလီၤ ခိးဝဲဒၣ်န့ၣ်န့ၣ် မုၢ်ဝါ တုၤန့ၣ်တဘျီ မုၢ်ဝါတဘျီဒုးနၤ စံၣ်လီၤကွၢ်ဝဲဒၣ်ဖဲတၢ်ရ့ကွ့လီၢ်န့ၣ် သံလၢပှၤကညီတဂၤ ကဲပှၤမုၢ်ဆ့ၣ်မုၢ်ဟါလီၤ ကၠီၣ်ဒီးကျိတခိၣ်ယ့ၣ် ဟဲခးအီၣ်ပှၢ်ယ့ၣ်လီၤဘၣ်ဒီး ခးမဟါမနၤကီၢ်ဒီး တဝဲခးလၢတၢ်ဖးဒိၣ်ဒီးအံၤဒီး လၢပှၤကညီယၤလဲၣ် ပှၢ်ဝဲပှၢ်ဖးဆူညါ အဝဲတုၤန့ၣ်တဘျီဒုးနၤ ကီၢ်သးဝးန့ၣ် တတဲအါဘၣ် ကွၢ်ဘျါလီၤ တုၤန့ၣ်ဘျီက့ၤလီၤဖီအီၣ်မ့ၤဖီအီၣ်ထံအီၣ်မ့ၤအီထံဝံၤ မံနီၤအိၣ်ဘှံးအိၣ်သါဝဲဒၣ်ဝံၤ တဘျီန့ၣ်န့ၣ် တုၤန့ၣ်တဘျီမုၢ်ဃ့ၢ်လီၤ 3 နၣ်ရံၣ် 4 နၣ်ရံၣ်ဘျီ အီၣ်ဒီးမ့ၤအီၣ်ဒီးထံအီၣ်မ့ၤအီထံဝံၤ လဲၤထီၣ်ဒီးလီၤခံဂၤသၢဂၤန့ၣ် ပလဲၤထီၣ်ဝဲဃဲ ဃဲတုၤန့ၣ်ဘျီ လဲၤထီၣ်တုၤလၢသ့ၣ်ခံန့ၣ် အိၣ်ဒီးဝဲန့ၣ် အိၣ် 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 ခိး ခိးတၢ်ခံလီၤ ခံလီၤ ခံလီၤ ခိး ခိး ခိးဝဲဒၣ်ဘၣ်ဒီး ကအိၣ်12နၣ်ရံၣ် မုၢ်ဝါထီၣ်1နၣ်ရံၣ်ယါန့ၣ်န့ၣ် လၢဝၣ်ဘးခီန့ၣ်န့ၣ် ကျိပိၢ်ထီၣ်ဝဲဒီဒါ ဒီဒါ တၢ်ကလုၢ်သီၣ်ဖၠၣ်ဒ်သိးပှၤကညီကလုၢ်န့ၣ် တၢ်ဟဲသီၣ်ညါန့ၣ် ဟုဟုဟါဟါခးဒီးကျိဒီးဝၣ် သီၣ်န့ၣ် ဖှံဝဲကနၣ်ဒီးတၢ်ကမတၤဒုလံ လၢမုၢ်ခံတၢ်ဟါဒု ပှၤကျိဒုကျိပိၢ်သီၣ် ပှၤကညီကလုၢ်အီၤဒီးသီၣ်ဒုမတၤဒုလဲၣ်တၢ်န့ၣ် အိၣ်ခိးကနၣ်ဝဲဃဲ ဒီးတကိးသၢဂၤန့ၣ် ပှၤအိၣ်အတၢ်ဟဲသီၣ်ဘူးထီၣ် ဘူးထီၣ် ဘူးထီၣ် ဘူးထီၣ်ဘျီ တၢ်တုၤဝဲလၢအသုဂီၤထံးလၢအသုမဲာ်ညါန့ၣ် ပှၤသုးဖိ လွံၢ်ဂၤယဲၢ်ဂၤန့ၣ် မ့ၢ်မတၤဒုလဲၣ် တၢ်ဝံတၢ်နါတၢ်န့ၣ် ကဘၣ်ပှၢ်ကစၢ်လီၤသး တၢ်လူၤအသုန့ၣ် ခးမးခး သၢဂၤလွံၢ်ဂၤန့ၣ် ပှၤတုၤန့ၣ်တဘျီန့ၣ်န့ၣ် ကီၢ်သးဝးန့ၣ် ကွၢ်ဝဲလၢ တၢ်လူၤတၢ်တဒူၣ်န့ၣ် အလီၢ်ခံန့ၣ် လၢအလီၢ်ခံန့ၣ် အိၣ်ဒီးဘီၣ်သိၣ်တဒု ဘီၣ်သိၣ်တဒုန့ၣ်န့ၣ် အမဲာ်ချံပူၤအိၣ်ဂီၤကၠီကလါ ဒ်သိးဒီး အိၣ်ဒီး အတကိးလီၤဘီၣ်သိၣ်န့ၣ် ပှၤ တၢ်အံၤဒုးဘၣ်မၤဘၣ်ဒ်လဲၣ်, ဒီးပှၤတဒူၣ်ဒီး ပမ့ၢ်တမၤစၢၤအီၤဘၣ်ဒီး အကသံခဲလၢာ် တဲလၢအတကိးန့ၣ်, ကဲသုစံၣ်လီၤလဲၤမၤစၢၤအီၤန့ၣ် တဲဝဲ အတကိးခံဂၤန့ၣ် စံၣ်လီၤလဲၤဒ်အီၤခးဝဲတၢ် သုဘျါအ့ၣ်ခီတဒံး, သုးတဒူၣ်န့ၣ် အဘျါအ့ၣ်ဘၣ်နၤဧၢ, ခးဝဲတၢ်အနါတဒူၣ်န့ၣ် ခးဝဲဒၣ် ရံးကွံာ်တဒုအပူၤ ခး ခးစၢၤဝဲပှၤသုးဖိလွံၢ်ဂၤယဲၢ်ဂၤန့ၣ်, ပှၤတၢ်နါဒူၣ်လီၤမၢ်လၢကၠီက့ၤနၤ တၢ်တုၤန့ၣ်တဘျီန့ၣ်န့ၣ် မုၢ်ဝါန့ၢ်အီၤက့ၤလီၤဘၣ်ဒီး မုၢ်ဝါတဘျီဒီး ပှၤသုးဖိတဒူၣ်န့ၣ်န့ၣ် က့ၤလီၤပျၢ်ဝဲအခံန့ၣ် က့ၤဖီအီၣ်မ့ၤဖီအီၣ်ထံ အီၣ်မ့ၤအီၣ်ထံဝံၤ စံးဝဲဒၣ်သုကလဲၤသုကက့ၤဆူလဲၣ်, တမ့ၢ်ဘၣ် တဲဝဲဒၣ် ပဟဲလီၤတၢ်တလိၣ်အံၤန့ၣ်န့ၣ် န့ၢ်ဝဲဒၣ်သၢနံၣ်လံမး တဲဝဲ, ပဃ့ၢ်တဘၣ် ပဟးတဘၣ်ဘၣ် ပကက့ၤလၢပတၢ်လီၢ်တၢ်ကျဲန့ၣ် ပဟဲပှၤကညီတကယၤညါ တဲဝဲဒၣ်, ပဃ့ၢ်တဘၣ် ပဟးတဘၣ်ဘၣ် ပဟးဖဲတၢ်လီၢ်တလိၣ်အံၤန့ၣ်န့ၣ် ပဟးဟးတၢ်အီၣ်အီၣ်အီၣ်ပှၤန့ၣ်န့ၣ် ပအိၣ်တီၢ်ဂ့ၤယဲၢ်ဂၤလီၤ တဲဝဲဒၣ် အီ တဲဝဲဒၣ်တၢ် တုၤန့ၣ်တဘျီဒီး ကီၢ်သးဝးန့ၣ်ကနၣ်ဃဲအီၤ ပှၤကညီအဂၤတကယၤန့ၣ် မ့ၢ်ပှၢ်ဝဲဖးဆူၣ်ညါမး, ပှၤကညီအဂၤတကယၤညါန့ၣ်န့ၣ် အသု လၢ95ဂၤ အိၣ်တီၢ်က့ၤယဲၢ်ဂၤလီၤဒီး ပှၢ်ဝဲပှၢ်တကလီကလးဘၣ်ဒီး ကီၢ်သးဝးန့ၣ်ကနၣ်ထံ တုၤန့ၣ်တဘျီန့ၣ်န့ၣ် မုၢ်ဝါ အဝဲ အိၣ်တကိးတဲတကိးတၢ်ဝံၤဘျီဒီး တဲလၢပှၤသုးဖိန့ၣ် သုကက့ၤဧါ သုကပျၢ်ပခံဧါ, ပဟဲတၢ်ဒုးအယ့ၢ်လံ တဲဝဲ ပဘၣ်သးက့ၤ ဘၣ်သးက့ၤ ပက့ၤတဘၣ်လၢၤဘၣ် ပစံၣ်ပဟးထွဲးထီၣ်လၢပှၢ်ချၢတဘၣ်လၢၤဘၣ် ကီၢ်သးဝးတဲအီၤ က့ၤလိၤလိၤကျဲတဘိန့ၣ် နက့ၤန့ၣ်တုၤ လွဲလၢ နကတိၤပှၤတဝီလီၤ တဲဝဲ. တုၤန့ၣ်တဘျီပှၤသုးဖိလွံၢ်ဂၤယဲၢ်ဂၤန့ၣ် ပျၢ်ထီၣ်ဝဲကျဲတဘိန့ၣ် က့ၤတိၤဝဲလၢကီၢ်သးဝးဟဲပှၤတဝီဒူၣ်န့ၣ်ဂၤ တၢ်ဒီတကိးသၢဂၤန့ၣ်န့ၣ် ဝဲ တဲတကိးလိာ်ဝဲသးတၢ်န့ၣ် ကီၢ်သးဝးန့ၣ် တဲလၢအပျဲၢ်ခံဂၤန့ၣ် တမ့ၢ်ဘၣ် တဲဝဲ နသုလဲၤလူၤမၤစၢၤ ပှၤသုးဖိမနၤကီၢ်န့ၣ်န့ၣ် တဲဝဲဒၣ် ယအိၣ်လၢခံယဆီကွၢ်န့ၣ်န့ၣ် လၢတၢ်တဒူၣ်န့ၣ်အလီၢ်ခံန့ၣ်န့ၣ် တၢ်လီၤဆီအိၣ်တမံၤ မ့ၢ်ဧါတၢ်တဲဝဲ မ့ၢ်လီၤ. တဟါညါအံၤန့ၣ် ပကထီၣ်ခိးဒၣ်တဲဝဲ ပကမၤကဲၤလီၤ မ့ၣ်အူဖဲ သ့ၣ်ခီၣ်ထံးန့ၣ် ပကစၢ်ကအိၣ်လၢသ့ၣ်ခံလီၤ. တၢ်ဝဲန့ၣ်န့ၣ် အကဘၣ်ဟဲမး မ့ၢ်ထံၣ်မ့ၣ်အူကပီၤန့ၣ် တုၤန့ၣ်တဘျီဒုး ယဆိကမိၣ်ပှၢ်ဝဲန့ၣ်န့ၣ် ပှၢ်ပ့ၢ်ယဲၢ်ပှၤ လဲၤဃုအီၣ်တၢ်တဘျုးသီလံ မၢခးဝဲတန့ၢ်နီတဒုန့ၣ်, ဆိကမိၣ်ကပ့ၢ်တၢ်ပှၢ်ဆူၣ်မ့ၢ်အါလၢအပ့ၢ် တုၤန့ၣ်တဘျီဒုး မၤကဲၤလီၤဝဲမ့ၣ်အူဖးဆါန့ၣ် ရုရု မၤကဲၤလီၤဝဲမ့ၣ်အူလၢသ့ၣ်ခီၣ်ထံးန့ၣ် ကဲၤဝဲဖးဒိၣ် ကစးထီၣ်လၢသ့ၣ်ခံန့ၣ် ကနၣ်ဟုၣ်တၢ်ကွၢ်ဟုၣ်တၢ်ဃဲကလါ, အိၣ် 11 နၣ်ရံၣ် 12 နၣ်ရံၣ်ဖဲန့ၣ်န့ၣ်ဘၣ်ဒီးကအိၣ် ပှၤတၢ်ဟဲသီၣ်လံနၤဧၢ, သီၣ်လၢ ဝၣ်ကျါသ့ၣ်ကျါန့ၣ် သီၣ်ပြီပြါ ပြီပြါ ပှၤဘၣ်ဒီးကဖးဒိၣ် ဆိကမိၣ်ဝဲ, တုၤန့ၣ်တဘျီန့ၣ်န့ၣ် ကွၢ်ဝဲဃဲ အတၢ်ဟဲဘူးထီၣ် ဘူးထီၣ် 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 အူ ဘီၣ်သိၣ်တဒုတဆံဘၣ်, ဘၣ်ဒီး အထီန့ၣ်ကအိၣ်ဝဲ 12 ပျၢ်န့ၣ် ဒိၣ်ဧါတဒိၣ်ဧါန့ၣ် သုထံၣ်ဧါန့ၣ် တဲဝဲ လၢသုလဲၤမၤစၢၤပှၤကညီန့ၣ်န့ၣ် တၢ်အိၣ်လၢအလီၢ်ခံန့ၣ်န့ၣ် တၢ်တဒုအံၤလီၤ. မ့ၢ်ဒီးရၣ်ဒီး နဖးသ့ၣ်ညါတၢ်ညါ အပျဲၢ်တဲအီၤ, တုၤန့ၣ်တဘျီဒုးကဲ တဲဝဲဒၣ်အံၤဒုး ပကခးလီၤ ပခးတၢ်တဒုအံၤန့ၣ် တၢ်ဝဲအံၤန့ၣ် မ့ၢ်သံန့ၣ်န့ၣ် ပှၢ်န့ၣ်န့ၣ် ပယီၢ်န့ၢ်လီၤ ပသ့ၣ်ညါလံ တုၤန့ၣ်တဘျီဒီတကိးသၢဂၤန့ၣ် ဂီၢ်လီၤကျိခိၣ်ခးယံာ်လီၤဒီး ခးနၤခးယၤခးပှၢ်ဘီၣ်သိၣ်ဒုန့ၣ် ဘၣ်နီတမံၤဘၣ်ဒီး တုၤန့ၣ်တဘျီဒုး ပှၢ် န့ၣ်ယံာ်ဒီးတၢ်ကညီတၢ်ဟဲတီဖိန့ၣ်ဒီး တၢ်ဝါထီၣ်ဝဲသ့ၣ်န့ၣ် တၢ်အ့ၣ်ထီၣ်သုဘိးဘိးကတုၤ ဘိးဘိးကတုၤ ဂီၢ်လီၤကျိခိၣ်ခးမးခး ဒီတကိးသၢဂၤန့ၣ် ခးပှၢ် မၤဝဲတန့ၢ်ဘၣ်နီၤ တုၤန့ၣ်တဘျီကီၢ်သးဝးတအံၤလီၤဒီးဝဲအဘျါအ့ၣ်လၢအဆူဝဲတခါန့ၣ်န့ၣ် ပတံၤလီၤဒီးဝဲတံၤ တံၤဒီးဟဲတဖိထီၣ်တၢ်ကိးထီၣ်အီၣ်ကိာ်ပူၤ ခးတအံၤလီၤဝဲကိာ်ပူၤဒီး လၢထံၣ်ဃီ ဝဲ တၢ်လီၤတဲာ်ထံခံညီလၢဟီၣ်ခိၣ်ဒီးဘၣ်ဒီး တသံဘၣ်နၤ ဟိးထီၣ်ဒီးနၤ ယဲအတၢ်တဖိတဲာ် တဖိတဲာ်သ့ၣ်တခိၣ်န့ၣ်ဒီး အသုသၢဂၤန့ၣ် လီၤတဲာ်ဝဲလၢ သ့ၣ်ခီၣ်ထံး လီၤတဲာ်ဘျီဒုး ပျဲၢ်ဘီၣ်သိၣ်ဟဲတဖိ လၢထိတိထိထိဘၣ်ဒီးတိကျီကျီလီၤဒီတကိးသၢဂၤန့ၣ် ကနိကျီ ကနိကျီပှၢ် ကဲတဲဝဲ ကီၢ်သးဝးန့ၣ်တဲလၢအတကိးန့ၣ် ကရီထီၣ်စံၣ်လၢသ့ၣ်ခံတဲဝဲ ယကခိးကနိဘၣ် ယကခိးမၤဘၣ်တဲဝဲ ထီၣ်စံၣ်န့ၣ်ခိးခးန့ၢ်ကယၤ ယကက့ၤထီၣ်စံၣ်ကဒါတဲဝဲ တုၤန့ၣ်ဘျီန့ၣ်န့ၣ် အပျဲၢ်ခံဂၤကရီထီၣ်စံၣ်လၢသ့ၣ်ခံလၢအလီၢ်တုၤဘျီဒီး ဂီၢ်လီၤကျိခိၣ်ခးလီၤ ခးဘျီကီၢ်သးဝးန့ၣ်န့ၣ် ကရီက့ၤထီၣ်စံၣ်တုၤဘျီဒီး တၢ်အဝဲသးပ့ၤနီၣ်ထၢၣ်လၢအသ့ၣ်ခံဒီး နီၣ်ထီၣ်ဘၣ်လၢအဖုဟ့ၣ်လီၤဒီတဘ့ၣ်န့ၣ် ထံၣ်ဃီက့ၤဝံထီၣ်ဝဲအထၢၣ်န့ၣ် ဝဲဘီၣ်သိၣ်တဒုန့ၣ်န့ၣ် တဘျီညါန့ၣ် တခွ့တၢ်ထီမး တၢ်ဟဲညိယါစှံ ထံၣ်ဃီလၢအသုအိၣ်န့ၣ်န့ၣ် အတ့ထီၣ်ဝဲတၢ်လီၢ်န့ၣ် တၢ်လီၤပှီၢ်လၢကၠီ ဘီၣ်သိၣ်ညိထီၣ်န့ၣ် လီၤတဲာ်ဒီးဘျီဒုးက ယါထီၣ်လံ ယါယါကီၢ်သးဝးထုးထီၣ်အဖုဒီရီ ထံၣ်ဃီ တၢ်ထံၣ်ဃီန့ၣ်ဝဲ ဘီၣ်သိၣ်ဟဲတၢ်ဖိအီၤဒီးအစ့ၣ်န့ၣ်န့ၣ် နပျဲၢ်ဆဲးဝဲအသးလၢ်န့ၣ် ဖြီၣ်လၢ်ထံၣ်ဃီ ဘီၣ်သိၣ်တဒုလီၤယ့ၢ်လီၤဒီး လီၤထံၣ်ဃီတၢ်သံ သံဘျီဒုးတမ့ၢ်ဘီၣ်သိၣ်ဒီး ကဲဝဲတၢ်ဖးဒိၣ်တဒုန့ၣ် တၢ်ကဲဝဲပှၢ်ကစၢ်လၢအဒိၣ်ကတၢၢ်တဂၤန့ၣ်ဘၣ်ဒီး တုၤန့ၣ်တဘျီဒုး ပှၤတဲဝဲဒၣ်သံလံ, ပှၢ်ဝဲကဘၣ်လီၤစၢ်လံ, တၢ်ဖိတၢ်လံၤဒုးအိၣ်ဒီဒူၣ် တဒုးအီၣ်ပှၤဒီး တဲဝဲပှၤအံၤ, ဘျီကဲအံၤဒုး ပဃုအီၣ်တၢ်ကဘၣ်န့ၢ် တဲဝဲ. တုၤန့ၣ်တဘျီမုၢ်ဝါထီၣ်ဘျီဒုး တၢ်အီၣ်မ့ၤအီထံဝံၤကဲ တဲဝဲဒၣ် ပဟးဆှၣ်ကွၢ်, ပဟးဆှၣ်ပၠးပှၢ်တထံၣ် တဲဝဲ, တၢ်ဖိတၢ်လံၤကအိၣ်ဧါ တဲဝဲ, ဟးဝဲဒီတကိးသၢဂၤ ဟး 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 ကွၢ်ကၠိဝဲလၢ လ့တကီၢ်ပူၤန့ၣ် ဖျါကၠိလၢ တၤဃီၤတဒုကဲ တဲဝဲ, ပလဲၤခးတၤဃီၤတဒုန့ၣ် လဲၤဝဲရီ ရီ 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 အတကိးမၢလီၤဆိအပျဲၢ်န့ၣ် အပျဲၢ်လဲၤတဂၤ, လဲၤအပျဲၢ်လဲၤဒၣ် ဘၣ်ဒီးတၤဃီၤနၢဘၣ်ပှၤကၠိဘၣ်သ့ လဲၤဘိဟီၣ် ဘိဟီၣ်ဘျီဒုးတၢ်စံၣ်ဃီၤဝဲန့ၣ်, စံၣ်ဘျီဟဲက့ၤစံၣ်လိၤဝဲလၢကီၢ်သးဝးအအိၣ်န့ၣ်, ကီၢ်သးဝးခိးလီၤဃဲ ကလါ တၢ်အိၣ်ခိးဝဲဂၤတီၤဂၤတီၤယံၤဘၣ်ဒီး တကိးလၢဝဲတဂၤအိၣ်ဒီးလၢညါတတီၤ, ဟဲက့ၤဘိဘိဒီးခးထံၣ်ဒီး တဘၣ်ဒီး အုၣ်ဖုဒီး ယၤအံၤစးန့ၣ်လၢယနီၢ်ဆံးန့ၣ်န့ၣ် ယမၤလိတၢ်ခးလီၤဒီး မိၤဆိတၢ်မၤဒီး ခးတဘၣ်ယၤလဲၣ် ဒီတကိးသၢဂၤလူၤခးလီၤ, လူၤတြီခး, တြီခးခးဘၣ်ဘၣ်စ့, တၤဃီၤဒုန့ၣ် အိၣ်ကီၢ်သးဝးန့ၣ် တၢ်ကူၣ်လၢာ်ညီန့ၣ်, အုၣ်တၤဃီၤတဒုဒီး စံဝ့ၤဝီၤဖဲပှၢ်ပူၤအံၤဒီးခးတဘၣ်ဒီး ယခးတၢ်ယစုဘျၢကတၢၢ်ဒီး တဲလၢတကိးန့ၣ်န့ၣ် အိၣ်ခိးကကွၢ်ထံၣ်တဲဝဲ, တၢ်ဟးက့ၤစံၣ်ဒီးခရူ, ခရူ ခရူ, တကွၢ်လီၤဝဲလၢအမိၢ်လံၤမိၢ်ပှၢ်ဘၣ် ကွၢ်ဝဲလၢအစုအခီၣ်န့ၣ် ကွၢ်ကွၢ်ကွၢ်အီၤလၢအစုမ့ၢ်ကဆိးန့ၣ်န့ၣ်, သ့ၣ်လၣ်အူအိၣ်တဘ့ၣ် တုၤန့ၣ်တဘျီဒီး အီၤ, တၤဃီၤဝဲဒုးယခးတဘၣ်ဘၣ် ယဒုးကဘၣ်မ့ၢ်သ့ၣ်လၣ်အူတဘ့ၣ်န့ၣ် အတၢ်ဂ့ၤလီၤ. တုၤန့ၣ်တဘျီဒီး ဝဲတဲလၢတကိးန့ၣ် လူၤပျၢ်လီၤ. လူၤပျၢ်, လူၤပျၢ် လူၤပျၢ် ကွၢ်ဝဲဒၣ်သ့ၣ်လၣ်အူတဘ့ၣ်န့ၣ်အိၣ်န့ၣ် လူၤပျၢ် လူၤပျၢ် အတၢ်ဟးဟး စံၣ်စံၣ်ယ့ၢ်ယ့ၢ် အတၢ်ကွၢ်သ့ၣ်ဃံၣ်ဘျီ အတၢ်လီၤတဲာ်ယ့ၢ်ဂၤသၢ တုၤန့ၣ်ဘျီဝဲကွၢ်ဝဲအီၤ သ့ၣ်လၣ်တဘ့ၣ်လီၤတဲာ်ဖျါဖဲန့ၣ် တၤဃီၤတဒု စံၣ်ဃီၤပျဲၢ်ဂီၢ်ဃီၤကျိခးထံၣ်ဒီး တၤဃီၤဒုရ့ကွ့ပူၤ သ့ၣ်လၣ်အူတဘ့ၣ်န့ၣ်တၢ်ဂ့ၢ်လီၤ. အဝဲဆိကမိၣ်ဝဲန့ၣ် ဝဲလဲၤဟံးန့ၢ်သ့ၣ်လၣ်အူတဘ့ၣ်န့ၣ် ဃဲတုၤန့ၣ်တဘျီန့ၣ် ယိးထီၣ်ဝဲတၤဃီၤဘျီဒုး က့ၤကူးလီၤကါလီၤသၣ်ဃ့ထီၣ်ဝဲဒီတကိးသၢဂၤန့ၣ်ဝံၤကဲ တဲဝဲဒၣ် ခါခါအံၤန့ၣ် ပကဟးဃုသ့ၣ်တခိၣ်အံၤဒံး အလၣ်တဘ့ၣ်လီၤန့ၣ်န့ၣ် မ့ၢ်တၢ်လၢတၤဃီၤခီၣ် စုမ့ၢ်ကဆိးမးပခးတဘၣ်ဒီး တဲဝဲ တသံၣ်ဝဲတသံၣ်ကဖးဂ့ၤယၤဒီး ပကဃုလီၤ. ဟးဃုထိၣ်ဝဲသ့ၣ်တခိၣ်န့ၣ် အလၣ်န့ၣ် ဃုထိၣ် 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 ဟးထိၣ်ထိၣ်ဝဲဒၣ်ဖဲတမီၤပီၣ်လ့ခီၣ်ထံးန့ၣ် ဝးလၢကၠီ တထံၣ်ဒံးဘၣ်ဒီး ထီၣ်ထိၣ်စီၤဒီးလီၤ ထီၣ်ထိၣ် ထိၣ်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 လၢ တမီၤပီၣ်လ့ဒီခိၣ်န့ၣ်န့ၣ် သ့ၣ်လၣ်တဘ့ၣ်န့ၣ်န့ၣ် အဝဲအထူၣ်အိၣ်ဝဲလၢတၢ်လူၢ်ဒီခိၣ်န့ၣ်န့ၣ် လဲၤထိၣ်ဝဲဒၣ် သ့ၣ်လၣ်တဘ့ၣ်ဃီ သ့ၣ်တထူၣ်အံၤလီၤ. သ့ၣ်တထူၣ်အံၤဒီး ပှၤမ့ၢ်န့ၢ်ဒီး ဂ့ၤတသံၣ်ဖးဒိၣ်ဒီခိၣ်ညါ ပှၤခးပှၤကညီတဘၣ်ဘၣ် ပှၤဆဲးအီၤဒီး တဘၣ်ဘၣ်ဒီး အဝဲမၤနီၣ်ပာ်ဝဲန့ၣ် မၤနီၣ်ပာ်ဝဲဒၣ်ဘျီဒုး က့ၤလီၤဝဲန့ၣ် က့ၤလီၤဘျီဒုး လဲၤမုၢ်ဟါလီၤခိးဝဲမီန့ၣ် ခိးမီဘျီဒုး တၢ်ဖိတၢ်လံၤဟဲအီၣ်ဝဲတၢ်ဒီဒူၣ် ဟဲအီၣ်တၢ်ဒီဒူၣ်ဘျီဒီတကိးသၢဂၤန့ၣ် နၤခးယၤခး နၤခးယၤခး ခးတၢ် မိၤဆိခးတၢ်လၢတယါလဲၣ်တၢ် မ့မ့ၢ်ယဲၢ်ဒုယဲၢ်ဒု မ့မ့ၢ်အဒုတဆံဒီးဒုတဆံလီၤ. ခးဝဲဒၣ်ပှဲၤထီၣ်ဘျီဒု အိၣ်ဝဲလၢသ့ၣ်ခံန့ၣ် အိၣ်အိၣ်အိၣ်မုၢ်ဝါတဘျီဒု ဖုလီၤက့ၤကိးလီၤကၢ်လီၤဝဲဒၣ် လဲၤဝဲအ့ၣ်သံပှၢ်ပှ့ၤခါဝံၤဘျီဒု တၢ်သးဃ့ထီၣ်ဝဲအညၣ်န့ၣ် သးဃ့ သးဃ့ထီၣ်ဝဲဒၣ်အညၣ်အတၢ်ဃ့တဘျီဒုန့ၣ် ဆွံလီၤဝဲလၢအထၢၣ်ခိၣ်မီၢ်ပူၤန့ၣ် ဘျံးခိၣ်ဒီတကိးသၢဂၤန့ၣ် က့ၤဒီးဝဲန့ၣ် က့ၤကၠီဝဲဒၣ်သ့ၣ်လၣ်တဘ့ၣ်န့ၣ် က့ၤ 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 က့ၤတုၤလၢဟံၣ်ဘျီ ပာ်လီၤဝဲတၢ်ဖံးတၢ်ညၣ်ဃ့ဘျီဒု အမိၢ်ဃီဒု ဟးလုၢ်ဟးဆါဝဲက့ၤဂၤသ့ၣ် ယဆိကမိၣ် အဝဲ ကၠီဟၢၣ်သ့ၣ်လၣ်တဘ့ၣ်န့ၣ် ယူၢ်လီၤခီၣ်လဲၤလၢအဖုအိၣ်လီၤ. အိၣ်အဖုတဲဝဲဒၣ် ယဟးပှၢ်ဒု ပှၢ်လၢအဆူၣ်အဆူၣ်ဒု ယဟးခံဘ့ၣ်သၢဘ့ၣ်လံတဲဝဲ ယတထံၣ်တၢ်လီၤဆီညါအံၤအိၣ်ဘၣ်မး ဖဲနမၢယလဲၤပှၢ်တပှၢ်အံၤန့ၣ် ထံၣ်တၢ်လီၤဆီတမံၤ တဲဝဲဒၣ်. အဖုတဲအီၤမတၤဒုလီၤဆီလဲၣ်အံၤ တဲဝဲဒၣ်သ့ၣ်လၣ်တဘ့ၣ် အဖုကွၢ်ဃီၤ အဖုဃီဒု ဘၣ်ဃးလၢတသံၣ်တပၢ်ဃီဒု ဘၣ်ဒီးကနၢ်ပၢၢ်ဝဲယ့ၢ်မး အဖုတဲအီၤ တၢ်လၢသ့ၣ်လၣ်တဘ့ၣ်ကဲ နထံၣ်နီၣ်အထူၣ်ဧါ တဲဝဲ. ယထံၣ်လီၤ တဲဝဲ. အဝဲအခိၣ်တိတိန့ၣ်န့ၣ် တဲဝဲဒၣ် ဖဲနထံၣ်သ့ၣ်လၣ်တဘ့ၣ်အခါ တၢ်ကဲထီၣ်သးတနၤကါလဲၣ်. တၢ်ကဲထီၣ်သးဒီးယၤလၢအဂၤဒုတအိၣ်ဘၣ် ဖုတဲဝဲ. အိၣ်ဒၣ်တၢ် ယထံၣ်တၢ်ဃီတဒု ယမၢယတကိးလဲၤခးဒီး ဟးက့ၤစံၣ်အတၢ်စံၣ်, စံၣ်ယအိၣ်ခိးခးလီၤဘိးဘိးဘၣ်ယၤ ယခးတၢ်ယနၢ်ဟီၣ်ယစုဘူးလီၤဒီး တဲဝဲ. ဟးက့ၤဘိးဘိးယခးတဘၣ်ဘၣ် တဲဝဲ. ခးသၢဂၤန့ၣ်ခးတဘၣ်ဘၣ်. ယကွၢ်ကွၢ်လၢအစုမ့ၢ်ဆိးန့ၣ် အိၣ်ဒီးသ့ၣ်လၣ်တဘ့ၣ် တဲဝဲ. အဃိန့ၣ်န့ၣ် ယအိၣ်ခိး ယလူၤပျၢ်အီၤ လူၤပျၢ်လူၤပျၢ်တၢ်တုၤလၢသ့ၣ်လၣ်တဘ့ၣ်လီၤတဲာ်ဘျီ ယခးဘၣ်လီၤ တဲဝဲ. အဃိန့ၣ်န့ၣ် အဖုတဲအီၤ နဘၣ်ဟးတဲပှၤကညီနီတဂၤန့ၣ် တသံၣ်တခါအံၤ နမ့ၢ်ဟးတဲပှၤကညီန့ၣ်န့ၣ် တဲဝဲဒၣ် ခဲကိာ်န့ၣ်န့ၣ် ပှၤမ့ၢ်န့ၢ်ဝဲတသံၣ်တခိၣ်အံၤဘျီန့ၣ်န့ၣ် ပှၤကနုာ်လီၤယၤလီၤသးန့ၣ်န့ၣ် ပှၤကညီကသံအါန့ၣ် တဲဝဲ တလိၣ်တဲဖျါဘၣ် အိၣ်ဒၣ်ဖဲန့ၣ် တဲဝဲ. တဲလၢအဖု တုၤန့ၣ်တဘျီန့ၣ် အဝဲ တုၤန့ၣ်တဘျီဒု ဒီးက့ၤအီၣ်ဝဲမ့ၤ က့ၤအီၣ်ဝဲထံ ပအိၣ်ဃုာ်ဆိးဃုာ်ဒီး ထီၣ်ဖိဒိလံၤကတၢၢ်ဝဲန့ၣ် ကဲဝဲဒၣ်သ့ၣ်တသံၣ်တခိၣ်န့ၣ်န့ၣ် ခါခါသ့ၣ်အိၣ်န့ၣ်လီၤ တမူတကိးလၢ YouTube ပူၤ Facebook ပူၤသ့ၣ် အအိၣ်ဖဲတမီၤပီၣ်လ့ခိၣ်န့ၣ်လီၤ မိၤဆိလၢ မိၤဆိကီၢ်သးဝးန့ၣ်န့ၣ် ထံၣ်ထီၣ်ဝဲ ပှၤသ့ၣ်ညါလီၤနာ်က့န့ၣ် ပှၤတသ့ၣ်ညါအထူၣ်ဘၣ် ပှၤလဲၤဃုဒု ပှၤလဲၤဃုတဘျုးလၢအဂၤလံ ဘၣ်ဃးသီခါဖးဒိၣ်အသရၣ်လၢအဒိၣ်န့ၣ်န့ၣ် လဲၤဃုဝဲတထံၣ်ဝဲဘၣ် အအိၣ်တမီၤပီၣ်လ့ခိၣ်န့ၣ်လီၤ သ့ၣ်ထူၣ်န့ၣ် ဒီးတမူတကိးလၢကနၣ်ဘၣ်ဖုဖုတၢ်လၢပျၢၤအိၣ်လၢ Facebook ပူၤမ့ၢ်ဂ့ၤ လၢ YouTube ပူၤမ့ၢ်ဂ့ၤဒီး သးပ့ၤနီၣ်ကိး like ကိး share တဂ့ၤ subscribe ယၤ မ့ၢ်လၢဖုဖုမၤဟီၣ် YouTube သီအဃိ ဒီးယွၤကလဲၤတၢ်ဒီးသု ယွၤကဆိၣ်ဂ့ၤဘၣ်သုလၢ သုဟံၣ်ဖိဃီဖိပူၤလၢ တၢ်ဖံးပူၤမၤပူၤလၢတမူကျါတကီၢ်ကျါန့ၣ် တဘိယူၢ်ဃီတက့ၢ်. တၢ်ဘျုး.